ယအဲၣ်ဒိးမၤထီၣ်ဝဲဒၣ် video တခါအံၤ လၢယအဲၣ်ဒိးဟဲတဲ ဟဲတဲဒိၣ်အီၤမ့ၢ်နီၤ, ဟဲတဲဒိၣ်အီၤ ဒီးဟဲပာ်ဖျါထီၣ်ယဝဲ တၢ်စံးဘျုးစံးဖှိၣ်မ့ၢ်နီၤ, တၢ်စံးဘျုးစံးဖှိၣ်ဒီးအဲၣ်ဒိးစံးပတြၢၤအီၤစ့ၢ်ကီးမ့ၢ်နီၤ. ဘၣ်မနုၤန့ၣ် ဖုဘီန့ၣ် ပှၤသ့ၣ်ညါအီၤတဘျုးဂၤ, ဒီးအဝဲန့ၣ်လၢယဂီၢ်န့ၣ် မ့ၢ်စ့ၢ်ကီးဝဲဒၣ် reconciliation symbol မ့ၢ်နီၤ. အခီပညီန့ၣ်န့ၣ် လၢတၢ်ကက့ၤမၤဃူမၤဖိးကဒါက့ၤ, တၢ်ကက့ၤပာ်ဖှိၣ်ကဒါက့ၤပှၤကညီအတၢ်ပနီၣ်တခါမ့ၢ်နီၤ. ဘၣ်မနုၤအဝဲမ့ၢ်ပှၤတဂၤလၢ အတီဒီးအတၢ်ကတိၤ, ဒီးအဝဲမ့ၢ်ပှၤတဂၤလၢအတီဒီးအပှၤကလုာ် အတီဒီးကီၢ်သူလ့ၤမ့ၢ်နီၤ. အီ စီၤလးစဲးကဝါဒံး အိၣ်မူဆိးပၢၤ အိၣ်ဆူၣ်အိၣ်ချ့ကိးဂၤဒဲးလီၤတမ့ၢ်ဧါ. အဝဲဒၣ်တနံၤညါအံၤနီၤ အဝဲအဲၣ်ဒိးဟဲပာ်ဖျါထီၣ်တၢ်သူၣ်ခုသးခု တၢ်သူၣ်မုာ်သးမုာ်စၢၤဝဲဒီး အဝဲဖုဘီနီၤ လၢ မဟါကပထံၣ်ဘၣ်ဝဲလၢတၢ်ကစီၣ်ပူၤဒီး လၢတနံၤညါအံၤစ့ၢ်ကီး ပထံၣ်လၢတၢ်ကစီၣ်ပူၤတဘျုးခါနီၤ လၢအပာ်ဂၢၢ်ပာ်ကျၢၤဝဲဒၣ်လၢအဝဲဘၣ်တၢ်သုးထီၣ်ထီၣ်အလီၢ်လၤဆူ အဝဲသုးရိၣ်မဲခိၣ်ကျၢၢ်နီၤ လၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်တၢ်ကစီၣ်တခါအံၤန့ၣ် အလီၤသူၣ်မံသးမုာ်ဒိၣ်မးဒီး ပခိးတ့ၢ်အီၤဖးယံာ်လံဒီး တၢ်ဆၢကတီၢ်ဘၣ်လံလၢအဝဲဟံးထီၣ်ဖီၣ်ထီၣ်ကဒါက့ၤဝဲဒၣ်မူဒါတခါအံၤမ့ၢ်နီၤ ဒီးလၢအကြၢးအဘၣ်လၢအဂီၢ်ဒိၣ်မးစ့ၢ်ကီးနီၤ. အဃိသတးန့ၣ်န့ၣ် အဝဲယအဲၣ်ဒိးမၤထီၣ်ဝဲဒၣ် video တခါအံၤ လၢယအဲၣ်ဒိးဟဲတဲ ဟဲတဲဒိၣ်အီၤမ့ၢ်နီၤ, ဟဲတဲဒိၣ်အီၤ ဒီးဟဲပာ်ဖျါထီၣ်ယဝဲ တၢ်စံးဘျုးစံးဖှိၣ်မ့ၢ်နီၤ, တၢ်စံးဘျုးစံးဖှိၣ်ဒီးအဲၣ်ဒိးစံးပတြၢၤအီၤစ့ၢ်ကီးမ့ၢ်နီၤ. ဘၣ်မနုၤန့ၣ် ဖုဘီန့ၣ် ပှၤသ့ၣ်ညါအီၤတဘျုးဂၤ, ဒီးအဝဲန့ၣ်လၢယဂီၢ်န့ၣ် မ့ၢ်စ့ၢ်ကီးဝဲဒၣ် reconciliation symbol မ့ၢ်နီၤ. အခီပညီန့ၣ်န့ၣ် လၢတၢ်ကက့ၤမၤဃူမၤဖိးကဒါက့ၤ, တၢ်ကက့ၤပာ်ဖှိၣ်ကဒါက့ၤပှၤကညီအတၢ်ပနီၣ်တခါမ့ၢ်နီၤ. ဘၣ်မနုၤအဝဲမ့ၢ်ပှၤတဂၤလၢ အတီဒီးအတၢ်ကတိၤ, ဒီးအဝဲမ့ၢ်ပှၤတဂၤလၢအတီဒီးအပှၤကလုာ် အတီဒီးကီၢ်သူလ့ၤမ့ၢ်နီၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ယထံၣ်လၢပှၤသူၣ်ခုသးခုဃုာ်ဒီးတဘျုးဂၤမ့ၢ်နီၤ. ဒီးလၢအဝဲပှၤပာ်ဖျါထီၣ်ဝဲဒၣ်ပှၤတၢ်သူၣ်အိၣ်သးအိၣ်ဒီးပှၤတၢ်ထံၣ်တမံၤဃီ ဒီးအီၤအဃိသတးန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၤတခါလီၤမ့ၢ်နီၤ. ဒီးဒ်န့ၣ်အသိးလီၤ ယအဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပကညီဖိမ့ၢ်နီၤ သ့ၣ်တဖၣ်လၢ သူၣ်အိၣ်သးအိၣ်ဒံးဝဲဒၣ်ပကရၢမိၢ်ပှၢ်, သူၣ်အိၣ်သးအိၣ်ဒံးဝဲဒၣ် ပကညီဒီကလုာ်သုးမုၢ်ဒိၣ်နီၤ, ဒီးအဝဲဒၣ်ပ အဝဲ တၢ်လဲၤကျဲလၢအလီၤဂာ်သ့ၣ်တဖၣ်မ့ၢ်နီၤ. ယအဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါသုလၢ ခဲခဲအံၤန့ၣ်မ့ၢ်နီၤ ပကမၤစၢၤဝဲဒၣ်ဖုဘီ လၢတၢ်လၢသ့အိၣ်ဒီးပှၤမ့ၢ်နီၤ. ခီပညီန့ၣ်န့ၣ် လၢဒ်သိးလၢဖုဘီအတၢ်သူၣ်အိၣ်သးအိၣ်ဘၣ်ပဝဲပှၤကညီအသိး ဒီးလၢအဝဲ တၢ်ဟ့ၣ်ဂံၢ်ဟ့ၣ်ဘါထီဘိန့ၣ် အဝဲတဲဝဲဒၣ်လၢတၢ်ဃူတၢ်ဖိးအဂီၢ်အသိးန့ၣ် ပဝဲစ့ၢ်ကီးန့ၣ် ပကလူၤပိာ်ထွဲဝဲဒၣ် တၢ်ဖံးတၢ်မၤသ့ၣ်တဖၣ်ဒီး ပကစးထီၣ်အဝဲဒၣ် ပာ်ဖျါထီၣ်ဝဲဒၣ်ပတၢ်အဲၣ်ဘၣ်ပပှၤကညီဒီး ပကပာ်ဖျါထီၣ်ဝဲဒၣ်ပတၢ်ဃူတၢ်ဖိး ပသးလၢအအဲၣ်တၢ်ဃူတၢ်ဖိးသ့ၣ်တဖၣ်မ့ၢ်နီၤ. အဒိတၢ်လၢပမၤသ့န့ၣ်မ့ၢ်နီၤ လၢ social media ပူၤန့ၣ် ပဝဲဒၣ်သ့ၣ်တဖၣ်န့ၣ်န့ၣ်နီၤ အဝဲပကထံၣ်ဘၣ်လၢ တၢ်တံာ်တာ်သ့ၣ်တဖၣ်အိၣ်အကလုာ်ကလုာ်မ့ၢ်နီၤ လၢပတၢ်တဲ တၢ်ပူတၢ်တဲမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤလီၤသ့ၣ်တဖၣ်မ့ၢ် တၢ်လၢပှၤလၢအတထံၣ်တၢ်တမံၤဃီတပှၤသ့ၣ်တဖၣ်အိၣ်အါမးဒီး တဲပိၢ်တဲဆါတဲတရီတပါသ့ၣ်တဖၣ်န့ၣ်န့ၣ်မ့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ပဒီပုၢ်ဝဲၢ်ကိးဂၤဒဲးလၢတၢ်သ့ၣ်တဖၣ်န့ၣ် ဘၣ်ပာ်လၢပခိၣ်သၣ်ဃံပူၤတဂ့ၤ. အဝဲဒၣ်မ့မ့ၢ်တခီန့ၣ်နီၤ ပကပာ်ဖျါထီၣ်ဝဲဒၣ်ပတၢ်သူၣ်အိၣ်သးအိၣ် ဒီးပကပာ်ဖျါထီၣ်ဝဲဒၣ်ပတၢ်အဲၣ်တၢ်ကွံ လၢအဲၣ်ဒိးမၤဃူမၤဖိးကဒါက့ၤတၢ် ပှၤဟဲကတိၤဆါ ဟဲကတိၤပယွဲပှၤဒီးပဆါမ့ၢ်ဒၣ်ဟီ အဝဲန့ၣ်န့ၣ် ပသးဘၣ်ဒိ ပသးတမုာ်ဘၣ် ပသးကဟဲထီၣ်တၢ်အမံၤ ဘၣ်ဆၣ်သနာ်က့န့ၣ် တဟဲဆါပဖံးပညၣ်ဘၣ်. ပဘၣ်တူၢ်ဘၣ်ဒၣ်ဃီတခါန့ၣ်နီၤ တမ့ၢ်လၢတတူၢ်ဘၣ်ဘၣ် ပဘၣ်တူၢ်ဘၣ်သကိးဒၣ်ဃီလံနီၤ. ဘၣ်ဆၣ်သနာ်က့န့ၣ် ပကက့ၤ အဝဲ က့ၤတဲဆၢကဒါက့ၤ က့ၤခီၣ်ဆၢကဒါက့ၤတၢ်တမံၤဃီ ဒ်သိးလၢပှၤလၢအတဲပှၤသ့ၣ်တဖၣ်န့ၣ်န့ၣ် မ်ပသုတမၤတဂ့ၤမ့ၢ်နီၤ. ဘၣ်မနုၤန့ၣ် ပကပာ်ဖျါထီၣ်ဝဲဒၣ် ပတၢ်အိၣ်သး ပကပာ်ဖျါထီၣ်ပကံၢ်ပစီ ပကမၤထီထီၣ်ပတီၢ်ပတီၢ်မ့ၢ်နီၤ. ဒီးလၢအဝဲဒၣ်ပကပာ်ဖျါလၢပမ့ၢ်ပှၤလၢအဝဲ လၢအတလီၤဂာ်ဒီးပှၤသ့ၣ်တဖၣ်လၢအဟဲထိၣ်သတြီၤသးဒီးပှၤဘၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် ပကစးထီၣ်သကိး ဒီးပကတဲသကိးတၢ် ပကဟ့ၣ်ခီဟ့ၣ်နီၤလီၤသကိးတၢ်လၢအဝဲ positive vibe မ့ၢ်နီၤ, တၢ်လၢအကမၤဂ့ၤထီၣ် အကမၤသူၣ်မုာ်သးမုာ်ပှၤဒီး အကဟ့ၣ်အါထီၣ်ပှၤ ဘၣ်ဃးဒီး အဝဲဒၣ်ထံၣ်လၢအသီသ့ၣ်တဖၣ်မ့ၢ်ဂ့ၤ, ဘၣ်ဃးဒီးအဝဲဒၣ် တၢ်လၢအကဒုးကဲထီၣ်တၢ်မၤလိမၤဒိးသ့ၣ်တဖၣ်မ့ၢ်ဂ့ၤ လၢပလီၢ်ပသနၢၣ်ဒၣ်ဝဲနီၤ. တၢ်ခါန့ၣ် ယနာ်သပှၢ်ကတၢၢ်လီၤ လၢဖုဘီအံၤန့ၣ် အကဟဲစိာ်န့ၢ်ပှၤ အဝဲ တၢ်လၢပမုၢ်လၢ်သပှၢ်ကတၢၢ်, ဒီးအစှၤကတၢၢ်န့ၣ် ပကန့ၢ်ဘၣ်အါထီၣ်ဝဲဒၣ် အဝဲဒၣ်တၢ်ထံၣ်လီၤကဒါက့ၤသးလၢအဂ့ၤလၢပကဒဲကဒဲသ့ၣ်တဖၣ်အကျါတၢ်ဃူတၢ်ဖိးမ့ၢ်နီၤ. အဃိသတးန့ၣ်န့ၣ် ပဝဲဒၣ်ကိးဂၤဒဲးမ့ၢ်နီၤ, လၢပအဲၣ်ဘၣ်ဖုဘီ ဒီးလၢပအဲၣ်ဘၣ်ပကရၢမိၢ်ပှၢ် ဒီးလၢပအဲၣ်ဘၣ် KNDO မ့ၢ်ဂ့ၤ KNLA မ့ၢ်ဂ့ၤသ့ၣ်တဖၣ်မ့ၢ်နီၤ, ပကအိၣ်မူဒုးနဲၣ်ဖျါထီၣ်ဝဲဒၣ်ပကံၢ်ပစီလၢအဂ့ၤကိးဂၤဒဲး ပှဲၤပမၤသ့မ့ၢ်နီၤ. တၢ်ဘျုးတၢ်ဖှိၣ်ကိးဂၤဒဲး ဒီးဆၢဂ့ၤဆၢဝါဘၣ်သုကိးဂၤဒဲးလီၤ. တၢ်ဘျုး ဟါလၢအဂ့ၤ.